ကဲ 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 ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တဟါညါယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါအံၤန့ၣ်ဒုး တမူတကိးလၢဂဲၤလိာ်ကွဲ social media ဒုးကထံၣ်ဘၣ်ဝဲဒၣ်လံ, ကဲထီၣ်သးတနံၤညါအံၤလီၤ. တၢ်ကစီၣ်တခါအံၤန့ၣ် ဘၣ်ဃးဝဲဒၣ်ဒီးလၢ မီတကါအိၣ်ဝဲဒၣ်တခိၣ်နီၤ ဘျၢၣ်သံဝဲဒၣ်သီခါ လၢအဟးဝဲဒၣ်လၢကျဲကပၤန့ၣ် တမူတကိးသ့ၣ်, သီခါသ့ၣ်တဖၣ်အံၤန့ၣ်ဒီး အမၤသးဒ်သိးသီခါလၢ ယိၤတဲဝဲဒၣ် ထူၣ်ဒိနီၤ, ထူၣ်ဒိ တၢ်လၢထူၣ်ဒိန့ၣ် ပကတဲယလၢနီၤ ဟးဃုတၢ်ဂ့ၤတၢ်ဝါယယန့ၣ်အသးနီၤ တၢ်ကစီၣ်န့ၣ်တဲဝဲဒၣ်လၢမီတကါန့ၣ် ဘျၢၣ်ဝဲဒၣ်သီခါလၢဟးလၢကျဲကပၤသ့ၣ်တဖၣ်န့ၣ် လၢအဝဲဒၣ်ကျဲန့ၣ် မူကဒါဟၣ် ဒီးဒီတၢ်နီၤ အဘၢၣ်စၢၤ လၢတၢ်လီၢ်န့ၣ်ကိးဝဲဒၣ် ဘၣ်နါဝ့ကဲ ตำบลนาสีนวล อำเภอเมืองมุกดาหาร လၢတၢ်ဘျၢၣ်ဘၣ်သီခါတဘျီညါအံၤန့ၣ် တၢ်ကစီၣ်န့ၣ်တဲဝဲဒၣ်သီခါန့ၣ် သံဝဲဒၣ်ဃိးပၤ သံဝဲဒၣ်တထံၣ်ဃီဃီန့ၣ် ယဲၢ်ပၤ ဒီးလဲၤသံဝဲဒၣ်လၢတၢ်ဆါဟံၣ်န့ၣ်သၢပၤ, ဒီး ပှၤဘၣ်ဒိဘၣ်ထံးန့ၣ် ပၣ်ဃုာ်ဝဲဒၣ်ဒီးသီခါအိၣ်ဝဲဒၣ်စ့ၢ်ကီး ဒီးတကးန့ၣ်အိၣ်ဝဲဒၣ်စ့ၢ်ကီးနီၤ, ဘၣ်ဒိဘၣ်ထံးတဘျုးဂၤညါ မီတကါတခိၣ်အံၤန့ၣ်ဒီး ပှၤလၢအနီၢ်မီတကါန့ၣ် တၢ်ကစီၣ်န့ၣ်တဲဝဲဒၣ်တမ့ၢ်ပှၤလၢသးပှၢ်မူသံးလီၤပာ်လီၤပဲဘၣ်, တၢ်ကစီၣ်န့ၣ်တဲဝဲဒၣ်မ့ၢ်ပှၤဖိသၣ်11 နံၣ်ဖိတဂၤလီၤ. အဝဲမ့ၢ်ဝဲဒၣ်ဖိသၣ် autistic နီၤ, တၢ်လၢ autistic ဒ်ကမ့ၢ်ဝဲဖိသၣ်လၢအခိၣ်နူာ်တပှဲၤဘၣ်သ့ၣ်တဖၣ်န့ၣ်လီၤ. ဒီးဘၣ်မတၤဒုဃိလဲၣ် လၢပှၤဖိသၣ်တဂၤအံၤန့ၣ် အဝဲဘၣ်ဟးနီၣ်လိာ်ကွဲမီတကါလၢကျဲမုၢ်ခိၣ်လဲၣ်, တၢ်ကစီၣ်န့ၣ်တဲဝဲဒၣ်လၢ တၢ်ဖိသၣ်တဂၤန့ၣ် အဝဲလဲၤနုာ်လီၤအီၣ်ဃုာ်ဝဲဒၣ်အပၢ်မီတကါသီးခွဲး, ဝံၤလီၤဒီး နီၣ်ထီၣ်ဝဲဒၣ်အပၢ်မီတကါ, ဒီးဟးထီၣ်ဝဲဒၣ်လၢတၢ်ချၢန့ၣ်, လၢမုၢ်ဂီၤခီလံ, အဖံန့ၣ်လၢအိၣ်လၢဒၢးန့ၣ် အဖံန့ၣ်ဒီး အတၢ်ဘၣ်အသးတမုာ်ဘၣ်, အဖံန့ၣ်အိၣ်ဒၣ်72 နံၣ်မး ထံၣ်ဝဲဒၣ်လၢအလံၤန့ၣ် အဒိးထီၣ်ဝဲဒၣ် အပၢ်မီတကါယယန့ၣ်မး, အသးတမုာ်ဘၣ်ဝံၤလီၤန့ၣ်ဒီး ဆဲးကျိးဝဲဒၣ်ပၢၤကီၢ် မၢပၢၤကီၢ်န့ၣ်လူၤဖီၣ်စၢၤတထံၣ်, ဘၣ်ဆၣ်သနာ်က့န့ၣ်ဒီး ပှၤဝဲန့ၣ်န့ၣ် တုၤလၢအလဲၤတုၤလၢပၢၤကီၢ်အက့ၤလီၤန့ၣ် အတအိၣ်တီၢ်ဘၣ်, ယိၤတဲဝဲဒၣ်လၢ ဖးဒၣ် ထံကီၢ်လီၤ, လွဲၢ်ဒၣ်ရ့ၣ်တထံၣ်ဃီဃီလီၤ. တၢ်ဃိသးလီၤန့ၣ်ဒီး တုၤလၢအဝဲ လွဲၢ်ဒၣ်ရ့ၣ်တထံၣ်ဃီဃီဝံၤလီၤန့ၣ်ဒီး မၤသးဒ်သိးလၢအဝဲ control ဝဲတန့ၢ်ဘၣ်, ဝံၤလီၤန့ၣ် လဲၤဘျၢၣ်ဘၣ်ဝဲဒၣ်သီခါလၢအဟးလၢကျဲကပၤသ့ၣ်တဖၣ်န့ၣ် ဒီးသီခါသ့ၣ်တဖၣ်န့ၣ် အသုးန့ၣ်အိၣ်ဒီး အတၢ်ရဲၣ်တၢ်ကျဲၤမး တမူတကိးသ့ၣ်လၢအသုးန့ၣ် ကဟးထီၣ်ဝဲဒၣ်လၢ အသုးတၢ်လီၢ်န့ၣ် လၢ จังหวัดมุกดาหาร ကလဲၤဝဲဒၣ်လၢ อุบลราชธานี လဲၤဝဲဒၣ်ခဲလၢာ်ခဲဆ့န့ၣ် 34 ပၤ ဒီးပၣ်ဃုာ်ဝဲဒၣ်ဒီးတကးယဲၢ်ဂၤ လၢတၢ်တဘျီညါအံၤ အသုးန့ၣ်ဒီး အိၣ်ဒီးတၢ်မုၢ်လၢ်န့ၣ် ကသူဝဲဒၣ်တၢ်ဆၢကတီၢ်န့ၣ် မ့ၢ်တဘျုးသီညါ လၢကဟးဝဲဒၣ်လၢခီၣ်န့ၣ် ဘၣ်ဆၣ်သနာ်က့အတၢ်န့ၣ်ဒီး ပိာ်စးထီၣ်ဒီးပှၤဘျၢၣ်အီၤ သံတဘျုးပၤညါ ဒီးနမ့ၢ်ကွၢ်လၢတၢ်သိၣ်တၢ်သီတကပၤ တမူတကိးသ့ၣ် တၢ်သိၣ်တၢ်သီန့ၣ် တဲဝဲဒၣ်လၢပှၤဖိဒံဖိသၣ်လၢအနံၣ်မ့ၢ်စှၤန့ၢ်ဒံး 12 နံၣ် ပှၤသ့ၣ်တဖၣ်န့ၣ် တဒိးန့ၢ်ဘၣ်တၢ်ကမၣ်ဘၣ် ကတၢၢ်လံဝဲန့ၣ် ဒီးပှၤလၢကဒိးန့ၢ်ဘၣ်တၢ်ကမၣ်န့ၣ် ကလီၤဘၣ်က့ၤဝဲဒၣ်လၢ ပှၤဖိသၣ်တဂၤန့ၣ် အမိၢ်အပၢ် ဘၣ်ဆၣ်သနာ်က့ဟီန့ၣ် တၢ်ကစီၣ်န့ၣ် တဲဝဲဒၣ်ကဘၣ်အိၣ်ခိးကွၢ်ဒံး မ့ၢ် တၢ်ဖိသၣ်တဂၤန့ၣ် မ့ၢ်အမိၢ်ပၢ်န့ၣ် ကွၢ်ထွဲအီၤလီၤတံၢ်လီၤဆဲးလံဧါ, မ့ၢ်အမိၢ်ပၢ်န့ၣ် မ့ၢ်အတၢ်တမၤဃုာ်အီၤဘၣ်ဃီဧါ, တၢ်အဃိသတးလီၤန့ၣ် တၢ်ကစီၣ်န့ၣ်ဘၣ်ခိးကွၢ်ဒၣ်, ပတဲတၢ်ဒိ အမိၢ်ပၢ်မ့ၢ်ကွၢ်ထွဲဝဲဒၣ်ဂ့ၤဂ့ၤဘၣ်ဘၣ်လံ, ဘၣ်ဆၣ်သနာ်က့ အတၢ်ဟးထီၣ်ချုးဒံးကကန့ၣ်န့ၣ် အတၢ်ကမၣ်တအဲၣ်ဒိၣ်ဘၣ်. မ့မ့ၢ်လၢပတဲတၢ်ဒိ တၢ်ဖိသၣ်တဂၤန့ၣ် အခိၣ်နူာ်တပှဲၤဘၣ်, နတကွၢ်ထွဲအီၤဘၣ်လံ, အမ့ၢ်ဟးထီၣ်ဖုး အလဲၤဘျၢၣ်ဘၣ်တၢ်ကကအံၤန့ၣ် ဒ်လဲၣ်ဂ့ၤန့ၣ် ဖိသၣ်တဂၤန့ၣ် အမိၢ်ပၢ်န့ၣ်ကဘၣ်ဘျးမး. ယဆိကမိၣ်သးဒ်လဲၣ်ဂ့ၤန့ၣ်ဒီး ပှၤဖိသၣ်အမိၢ်ပၢ်ခံဂၤဒီး အတပူၤဘၣ်, အကဘၣ်လီၤက့ၤတၢ်လၢာ်ဘူၣ်လၢာ်စ့သ့ၣ်တဖၣ်န့ၣ်ခဲလၢာ်လီၤ. ကဘၣ်ဟ့ၣ်လီၤက့ၤပှၤလၢအသံသ့ၣ်တဖၣ် ဒီးပှၤလၢအဘၣ်ဒိသ့ၣ်တဖၣ် ကဘၣ်လီၤက့ၤခဲလၢာ်လီၤ. အဝဲန့ၣ် ပကဘၣ်လူၤပိာ်ထွဲဒံးတမူတကိးသ့ၣ် မ့မ့ၢ်လၢဖုဝၣ်မူကဒါဟးန့ၣ် ခဲခဲအံၤန့ၣ် အသုးန့ၣ် အိၣ်ဖှိၣ်သကိးလံ ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ မ့ၢ်အသုးန့ၣ် ကဘၣ်မၤက့ၤဝဲဒၣ်ကကလဲၣ်. တမူတကိးသ့ၣ် အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်ကိၢ်လူးလၢကဲထီၣ်သးလၢမုၢ်တနံၤညါအံၤ တၢ်ဘျုး.